နံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ်, တနံၤအံၤန့ၣ် ယကဖးဖျါန့ၢ်သုတၢ်ကစီၣ်ဖိတယုၢ်မ့ၢ်နီၤ. တၢ်ကစီၣ်တခါအံၤန့ၣ် ယဟံးန့ၢ်လၢခံသ့ၣ်နီၤ ပယီၤတၢ်ကစီၣ်မ့ၢ်နီၤ. ဒီးအဝဲသ့ၣ်ကွဲးလၢပယီၤကျိာ်အဃိန့ၣ် ဒ်ညီနုၢ်အသိး ယထုးထီၣ်ကွဲးထီၣ်ကဒါက့ၤလၢကညီကျိာ် ဒ်သိးဒီးကညီဖိထံဖိကီၢ်ဖိကနၢ်ပၢၢ်ထွဲဝဲဒၣ် ဘျဲၣ်ဘျဲၣ်ဘျီဘျီ လၢတၢ်အိၣ်သးတကီၢ်ခါလၢ အဝဲဒၣ်ကီၢ်ပယီၤပူၤန့ၣ်လီၤ. ဒီးတၢ်ကစီၣ်အခိၣ်တီလၢခံသ့ၣ်ကွဲးဝဲဒၣ်န့ၣ် မ့ၢ်ဝဲဒၣ် လၢကီၢ်လ့ဝ့ၢ်အပူၤန့ၣ် သုးကီၣ်ကးအသုးတဖၣ် အိၣ်တ့ၢ်ဒၣ်ဖဲတၢ်လီၢ်လၢအဘူးဒီး ပၢပြးအရူအတ့တဖၣ် အကပိာ်ကပၤတဖၣ်ဒီး ဝ့ၢ်ပူၤတၢ်လီၢ်ခဲလၢာ်ဃၣ်ဃၣ်န့ၣ် ဘၣ်တၢ်ပၢက့ၤအီၤလၢတၢ်ပၢၢ်ဆၢအသုးတဖၣ်အဂ့ၢ် သုးကီၣ်ကးအကဘီယူၤ ဟဲတၢၤလီၤဝဲဒၣ်မ့ၣ်ပိၢ်ဖဲဝ့ၢ်ပူၤအဃိ ကမျၢၢ်လၢအအိၣ်လၢဝ့ၢ်ပူၤတဖၣ် သံတစးန့ၢ်ဘၣ်အဂၤ 30 အဂ့ၢ်န့ၣ်လီၤ. လါနိၣ်ဝ့ဘၢၣ် 6 သီ 2023 နံၣ် ခံသ့ၣ်တၢ်ကစီၣ်ကွဲးပာ်ဖျါဝဲဒၣ်ဒ်အံၤ, လၢစကဲကီၢ်ခီ ကီၢ်လ့ဝ့ၢ်ပူၤန့ၣ် သုးကီၣ်ကးအသုးအိၣ်တ့ၢ်ဒၣ် ဖဲပၢပြးအရူအတ့အခိၣ်အဃၢၤဒီး ဝ့ၢ်ပူၤတၢ်လီၢ်အဂၤခဲလၢာ်ဃၣ်ဃၣ်န့ၣ် ဘၣ်တၢ်ပၢက့ၤအီၤလၢတၢ်ပၢၢ်ဆၢအသုးတဖၣ်အဂ့ၢ် သ့ၣ်ညါဘၣ်လၢ ကရူၢ်ကရၢလၢအတိစၢၤမၤစၢၤဝဲဒၣ် ပှၤလီၢ်ကဝီၤဖိတဖၣ်အအိၣ်န့ၣ်လီၤ. စးထီၣ်ဖဲလါနိၣ်ဝ့ဘၢၣ် 3 သီအနံၤန့ၣ် တၢ်ပၢၢ်ဆၢအသုးပာ်ဖှိၣ်တဖၣ် လဲၤထီၣ်ခးဝဲ ကီၢ်လ့ဝ့ၢ်ဒီး မၤန့ၢ်က့ၤဝဲဒၣ် ကီၢ်လ့ပၢၤကီၢ်အတၢ်လီၢ် ဖဲလါနိၣ်ဝ့ဘၢၣ် 5 သီအနံၤဒီး တကတီၢ်ဃီမၤန့ၢ်က့ၤဝဲဒၣ် နီၣ်ဂံၢ် 1 တီၤထီၣ်ကၠိလၢ သုးကီၣ်ကးအသုးတဖၣ် လဲၤဆီလီၤအသးအလီၢ်အံၤစ့ၢ်ကီးန့ၣ်လီၤ. တကီၢ်ခါခဲအံၤ သုးကီၣ်ကးအသုးတဖၣ် အိၣ်တ့ၢ်ဒၣ်ဖဲတၢ်လီၢ်လၢအဘူးဒီးအဝဲသ့ၣ်အပၢပြးအရူအခိၣ်အဃၢၤတဖၣ်အဂ့ၢ်အဃိ သုးကီၣ်ကးအကဘီယူၤဒုးသုးဒီး အ helicopter တဖၣ် ဟဲတၢၤလီၤဝဲဒၣ်မ့ၣ်ပိၢ်တဖၣ်ဖဲဝ့ၢ်ပူၤအဂ့ၢ် ပသ့ၣ်ညါဘၣ်လၢ Kawlin Revolution KR Team အအိၣ်န့ၣ်လီၤ. မ့ၢ်လၢသုးကီၣ်ကးအကဘီယူၤတဖၣ် ဟဲတၢၤလီၤဝဲဒၣ်မ့ၣ်ပိၢ်ဖဲ ကီၢ်လ့ဝ့ၢ်ပူၤ ကမျၢၢ်အတၢ်အိၣ်တၢ်ဆိးအလီၢ်တဖၣ်အဃိ ကမျၢၢ်လၢအအိၣ်လၢဝ့ၢ်ပူၤတဖၣ် ဘၣ်သံဝဲဒီး လၢကျဲမုၢ်ခိၣ်န့ၣ် ပှၤသံအစိၣ်တဖၣ်အိၣ်ဝဲအဂ့ၢ် ဒီးတုၤလၢဆၢကတီၢ်ခဲအံၤ ကမျၢၢ်ထံဖိကီၢ်ဖိသံတစးန့ၢ်ဒံးဘၣ်အဂၤ 30 ဘၣ်အဂ့ၢ်ဒီး ကမျၢၢ်အါဒၣ်တၢ်တက့ၢ်န့ၣ် အိၣ်ထီဝဲဒၣ်လၢဝ့ၢ်ပူၤအမဲာ်ညါ မ့ၢ်လၢ internet တၢ်ဆဲးကျိးဆဲးကျၢအကျိၤအကျဲတဖၣ် ထီၣ်တဲာ်လၢာ်အဃိ ပမၤတၢ်ဆဲးကျိးန့ၢ်က့ၤဒၣ် ဆၢဆၢမးတဘျီအဂ့ၢ် ဒီးအခဲအံၤ ဝ့ၢ်ပူၤအတၢ်အိၣ်သး နးဝဲဒိၣ်မးအဂ့ၢ် အဝဲသ့ၣ်တဲဘၣ်ဝဲ ခံသ့ၣ်တၢ်ကစီၣ်သန့န့ၣ်လီၤ. ကမျၢၢ်တဖၣ်အိၣ်ထီတ့ၢ်လၢဝ့ၢ်ပူၤန့ၣ် တယံာ်လၢ 4 သီဃၣ်ဃၣ်လံ. ပှၤလၢအအိၣ်ထီတ့ၢ်တဖၣ်န့ၣ် အါဒၣ်တၢ်တက့ၢ်န့ၣ် မ့ၢ်ဝဲဒၣ်ထံဖိကီၢ်ဖိလၢအအိၣ်လၢဝ့ၢ်ပူၤတဖၣ်န့ၣ်လီၤ. အဝဲသ့ၣ်ဟးထီၣ်ဆူတၢ်ချၢတန့ၢ်ဘၣ်. ပှၤလၢအဟးထီၣ်တဖၣ်န့ၣ် ဘၣ်တၢ်ခးသံအီၤအိၣ်ဝဲဒီး လၢကျဲမုၢ်ခိၣ်န့ၣ်အိၣ်ဝဲဒီး တၢ်သံအစိၣ်တဖၣ်စ့ၢ်ကီးန့ၣ်လီၤ. တၢ်ခးလီၤဝဲကျိဖးဒိၣ်တဖၣ်စ့ၢ်ကီးအိၣ်ဝဲ အမဲာ်ညါကဘီယူၤစ့ၢ်ကီးဟဲခးလီၤတၢ်လၢဝ့ၢ်ပူၤအဃိ ကမျၢၢ်တဖၣ်ဟးထီၣ်ဆူဝ့ၢ်ချၢန့ၢ်ဘၣ်ဒီး အခဲအံၤအဝဲသ့ၣ်အိၣ်ထီလၢဝ့ၢ်ပူၤတံာ်တာ်လၢ 4 သီလံအဂ့ၢ် သးစၢ်လၢအအိၣ်လၢဝ့ၢ်တကူၣ် ဝ့ၢ်တကူၣ်ပူၤလၢ အမၤတၢ်ဆဲးကျိးဒီး အမိၢ်အပၢ်တဂၤတဲဘၣ်ဝဲ တၢ်ဂ့ၢ်တၢ်ကျိၤတဖၣ်အံၤန့ၣ်လီၤ. အဝဲတဲဝဲဒၣ်လၢ ပှၤလၢအအိၣ်ထီတ့ၢ်လၢဝ့ၢ်ပူၤတဖၣ်န့ၣ် မ့ၢ်ဝဲထံဖိကီၢ်ဖိလၢအအိၣ်ဘူးဖဲ ကီၢ်လ့ဝ့ၢ်ပၢပြးအရူတဖၣ်အဃၢၤဒီး ကမျၢၢ်လၢအအိၣ်လၢဝ့ၢ်ခၢၣ်သးတဖၣ်န့ၣ်လီၤ. တၢ်မၤထီၣ်တဲာ်ကွံာ်ဝဲလီၤတဲာ်စိတၢ်ဆဲးကျိးအကျိၤအကျဲတဖၣ်ဒီး လီၤမ့ၣ်အူတဖၣ် အိၣ်လၢ 4 သီလံအဂ့ၢ် အဝဲစံးစ့ၢ်ကီးန့ၣ်လီၤ. လၢ Kawlin Revolution Team တကပၤတခီစံးဝဲဒၣ်လၢ လါနိၣ်ဝ့ဘၢၣ် 4 သီတနံၤဃီအတီၢ်ပူၤ သုးကီၣ်ကးအကဘီယူၤဟဲတၢၤလီၤ မ့ၣ်ပိၢ်လၢဝ့ၢ်ပူၤအိၣ်ဝဲနွံဘျီန့ၣ်လီၤ. မ့ၢ်လၢသုးကီၣ်ကးအကဘီယူၤ ဟဲတၢၤလီၤမ့ၣ်ပိၢ်လၢဝ့ၢ်ပူၤအဃိ ပှၤလီၢ်ကဝီၤဖိအဟံၣ်အဃီတဖၣ် မ့ၣ်အူအီၣ်ကွံာ်ဝဲအသိး ကမျၢၢ်ထံဖိကီၢ်ဖိတနီၤဘၣ်သံဒီး ဘၣ်ဘၣ်ဒိဘၣ်ထံးအိၣ်ဝဲအဂ့ၢ် ဒီးတၢ်ဂ့ၢ်တဖၣ်အံၤ ဘၣ်တၢ်ဃုသ့ၣ်ညါအီၤဖၢမုၢ်အဂ့ၢ် အဝဲသ့ၣ်ထုးထီၣ်ဖးဖျါဝဲဒၣ်န့ၣ်လီၤ. တနံၤညါအံၤဒုန့ၣ် တၢ်ကစီၣ်ဒုကမ့ၢ်ဒၣ်ပှဲၤအံၤလီၤ. ဘျုးလၢသုဒိကနၣ်ဘၣ်တၢ်ကစီၣ်လၢတနံၤညါအံၤ.